ကိးဂၤဒဲး, မ့ၢ်တၢ်ဘျုး အဆိစံးဘျုးယကစၢ်ယွၤလၢအပာ်မူပှၤ, ဒီးပစံးဘျုးယွၤပှၤဂီၢ်မုၢ်ကိးဂၤဒဲး, တဂၤလၢ်လၢ်လၢအသနၢၣ်ဒၣ်ဝဲ, တနံၤညါအံၤ ပကအိၣ်သကိးလီၤပသး ဒီးပကဟံးန့ၢ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢကစၢ်ယွၤအကလုၢ်ကထါတတီၤလၢအမ့ၢ်ဝဲဒၣ် ထါစံးထီၣ် 32 အဆၢဖိ 8 န့ၣ်လီၤ. အဆိပဃ့တၢ်ဆိၣ်ဂ့ၤ, တၢ်ဘၣ်တ့ခဲလၢာ်ကစၢ်ပပၢ်, တဘျီတဘျီ ပအိၣ်မူလၢဟီၣ်ခိၣ်ပမ့ၢ်နတၢ်ဘၣ်တ့လီၤ. နမ့ၢ်တၢ်ဘၣ်တ့ကစၢ်လီၤ. နမၤတၢ်ပနၢ်ပၢၢ်တသ့ဘၣ်. တဘျီတဘျီဒီး ပသးအိၣ်ဒၣ်ဒ်ပအဲၣ်ဒိးမၤဒီး တၢ်လၢနမၤပတူၢ်လိာ်တသ့အိၣ်, ပျၢ်ကလီက့ၤဘၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်ဒီး တနံၤညါအံၤ ဟ့ၣ်ပှၤတၢ်နၢ်ပၢၢ်တၢ်သးဆး လၢနကလုၢ်ကထါတၢ်မ့ၢ်တၢ်, ပဒိးအးလီၤတၢ်ရဲၣ်တၢ်ကျဲၤ တၢ်ခဲလၢာ်လၢကစၢ်အစုပူၤ, ခီဖျိယ့ၣ်ၡူးခရံာ်အမံၤလီၤ. ပၢ်လၢမူခိၣ်, အၤမ့ၣ်. တနံၤညါအံၤ လၢပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဂီၢ်န့ၣ်, ယနာ်သပှၢ်ကတၢၢ်လၢတမ့ၢ်မတၤမးမၢဆူၣ်ဘၣ်ဘၣ်နီၤ, မ့ၢ်ဒၣ်လၢပဝဲသ့ၣ်တဂၤစုာ်စုာ် ပတၢ်ဆၢတဲာ်လီၤဒၣ်ဝဲပသးလီၤနီၤ. ဒီးပဃုထၢဝဲဒၣ် ကျဲတဘိ ဒ်အမ့ၢ်ဝဲဒၣ်ကစၢ်ယွၤလၢအမ့ၢ်ဒၣ်တၢ်ဘၣ်တ့ကစၢ်, တၢ်ဘၣ်တ့ကစၢ်လၢအတ့လီၤပှၤ, ဒီးပမ့ၢ်ကွၢ်ဒီးအိၣ်ဒၣ်ကစၢ်ယွၤဒီးကစၢ်ယွၤအဒုၣ်အဒါလၢအမ့ၢ်ဝဲဒၣ်မုၣ်ကီၤလံၢ်ခံခါလီၤမ့ၢ်နီၤ. ဒီးတဘျီခါဒီး ဖဲပအိၣ်ဖျဲၣ်လီၤတၢ်တဘျီခါဒ်ပမ့ၢ်ဒၣ်မုၣ်ကီၤလံၢ်အဖိလီၤ. ပမ့ၢ်မုၣ်ကီၤလံၢ်အဖိဒီးပမၤဒ်မုၣ်ကီၤလံၢ်မၢပှၤ, ပလဲၤတၢ်ဒ်မုၣ်ကီၤလံၢ်ဘၣ်အသး, ဘၣ်ဆၣ်သနာ်က့ဒီး ဖျါလၢကတမုာ်ဘၣ်ပှၤဘၣ်, ဒီးပမၤလိကစၢ်ယွၤအကလုၢ်ကထါသ့ၣ်တဖၣ်, ပဃုနၢ်ပၢၢ်ကစၢ်ယွၤအကလုၢ်ကထါသ့ၣ်တဖၣ်, ဒီးမုၢ်တနံၤန့ၣ် ပအၢၣ်လီၤတူၢ်လိာ်ကစၢ်ခရံာ် ဒ်အမ့ၢ်ပတၢ်အုၣ်က့ၤခီၣ်က့ၤကစၢ်နီၤ. အနံၤဘီဒီး ပတၢ်အိၣ်မူန့ၣ် စးထီၣ်ဝဲဒၣ်အသးလၢပမ့ၢ်ဝဲဒၣ်ကစၢ်ယွၤအဖိနီၤ. ဒီးတၢ်အိၣ်မူန့ၣ် စးထီၣ်ဒၣ်ဝဲဒၣ်ဖဲန့ၣ်လီၤနီၤ, စးထီၣ်ဒၣ်ဝဲဒၣ်ဖဲန့ၣ်လီၤ. အဃိဒီးလၢပအၢၣ်လီၤတူၢ်လိာ်ကစၢ်ခရံာ် ဒ်အမ့ၢ်ဝဲဒၣ်ပကစၢ်ဝံၤအမုၢ်တနံၤဒီးခါဆူညါန့ၣ် တၢ်လၢအပိာ်ထွဲထီၣ်ပခံန့ၣ်မ့ၢ်ဝဲဒၣ် ပမ့ၢ်ပှၤသ့ၣ်တဖၣ်လၢဃုထၢဝဲဒၣ် ကျဲစၢၤလၢအအံၣ်တဘိလီၤ. အဝဲအံၤမ့ၢ်တၢ်ပိာ်ထွဲထီၣ်အခံလီၤ. နမ့ၢ်အဲၣ်ဒိးပိာ်ကျဲစၢၤလၢအလဲၢ်, တလိၣ်နစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဘၣ်. ကစၢ်ယ့ၣ်ၡူးခရံာ်နာ်က့ တမၢဆူၣ်ဝဲဒၣ်လၢ ဟ့ ယဖိခွါယဖိမုၣ်သ့ၣ် စူၢ်က့ၤနာ်က့ၤယၤ, သုမ့ၢ်တစူၢ်က့ၤနာ်က့ၤယၤဒ်န့ၣ် သုကတုၤဆူတၢ်ဟးဂီၤ, အိၣ်ဒၣ်ကွဲးဃာ်ဝဲလၢလံာ်စီဆှံပူၤလီၤနီၤ. တမၢဆူၣ်ပှၤဘၣ်, တတဲဆူၣ်ပှၤနီတဂၤဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်ပမၤလိဘၣ်အဂ့ၢ် ပမၤလိဘၣ်အကလုၢ်ကထါဒီး ပသးမ့ၢ်ပာ်လၢပအဲၣ်ဒိးစူၢ်က့ၤနာ်က့ၤအီၤဘၣ်ဒ်န့ၣ် တၢ်တခါလၢပကဘၣ်သ့ၣ်ညါန့ၣ် ကျဲတဘိလၢပကစးထီၣ်ပိာ်ဝဲအံၤန့ၣ်မ့ၢ်ဝဲဒၣ်ကျဲစၢၤလၢအအံၣ်, ကျဲစၢၤလၢအအံၣ်လီၤ. အဃိဒီးကျဲလၢအအံၣ်, တၢ်လၢနဝံသးစူၤတကဲ နကဘၣ်ဝံသးစူၤတုၤအကဲ, တၢ်လၢနကွၢ်အီၤတမုာ် နဘၣ်ကွၢ်အီၤတုၤလၢအမုာ်, တၢ်လၢနအိၣ်လၢတၢ်လီၢ်ဖဲန့ၣ်တသ့ နဘၣ်အိၣ်တုၤလၢအသ့, အဝဲအံၤန့ၣ်ပှၤကိးဝဲဒၣ်ကျဲလၢအအံၣ်. အဃိဒီးတနံၤနၤဒီးယၤ တဘၣ်ဟးဃုတၢ်လီၢ်လၢအမုာ်တဂ့ၤ. တၢ်လီၢ်လၢအမုာ်န့ၣ် အိၣ်ဒၣ်လၢပဝဲသ့ၣ်ပဘၣ်သ့ၣ်ညါလီၤပတၢ်မ့ၢ်တၢ်ဖီခိၣ်လီၤ. မုၢ်တနံၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ် ကစၢ်ယ့ၣ်ၡူးခရံာ်တမၢဝဲဒၣ် ပလဲၤဃုအိၣ်တၢ်လီၢ်လၢအမုာ်, တမၢဝဲဒၣ်ပလဲၤဃုအိၣ်တၢ်လီၢ်လၢအိၣ်ထဲခရံာ်ဖိသ့ၣ်တဖၣ်, အိၣ်ထဲပှၤခရံာ်ဖိသ့ၣ်တဖၣ် သူၣ်ဝံၣ်သးဆၢတၢ်ဘူၣ်ထီၣ်ဘါထီၣ်တၢ် လဲၤအိၣ်တၢ်လီၢ်ဖဲန့ၣ် အဝဲတတဲပှၤဒ်န့ၣ်ဘၣ်နီၤ. အဝဲတဲဝဲဒၣ်လၢ လဲၤအိၣ်လၢတၢ်လီၢ်လၢပှၤတသ့ၣ်ညါယၤသ့ၣ်တဖၣ်အကျါ, ဒီးကပီၤထီၣ်ဖဲန့ၣ်, ဒီးဒုးကဲထီၣ် ယဖိယလံၤယပျဲၢ်ယဘီၣ်နီၤ. အဃိသတးကျဲအံၣ်, ကျဲလၢအအံၣ်, အဃိဒီးကျဲလၢအအံၣ်အဝဲအံၤန့ၣ် စးထီၣ်မုၢ်တနံၤလၢပပိာ်အီၤလံ, စးထီၣ်မုၢ်တနံၤလၢပပိာ်အီၤလံန့ၣ် ကစၢ်ကတိၤတၢ်ဒီးပှၤတၢ်ကတိၤသၢဘီဝဲအံၤဖဲ ပှၤပၢၤလီၢ်ဆ့ၣ်နီၤဖးဝဲဒၣ် ထါစံးထီၣ်ပတြၢၤ 38 အဆၢ တၢ်ဆၢကတီၢ် 12 အဆၢဖိ 8 န့ၣ်, တဂီၤညါအံၤ ပကမၤလိတၢ်ဖိသၢဘီအံၤလီၤ. စးထီၣ်မုၢ်တနံၤလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကစၢ်ယွၤန့ၣ်ကတိၤတၢ်ဒီးပှၤလၢတၢ်ကတိၤအဝဲအံၤလီၤ. တၢတဘီန့ၣ် ယကသူၣ်က့ၤသီက့ၤနၤနီၤ. ခံဘီတဘီန့ၣ် ယကဒုးနဲၣ်နၤကျဲလၢနကဘၣ်လဲၤအီၤ, ယကဒုးနဲၣ်နၤကျဲနကဘၣ်လဲၤအီၤ. သၢဘီတဘီန့ၣ် ယကဟ့ၣ်ကူၣ်နၤလၢယမဲာ်. ဘၣ်ဆၣ်မ့ၢ် အဖိတနၢ်ဟူဘၣ်, အဖိသ့ၣ်တဖၣ်တနၢ်ဟူဝဲဘၣ်. ယတဲခဲအံၤမ့ၢ်အဖိတနီၤနီၤနၢ်ဟူအီၤမး ယတဲတဘၣ်ဘၣ်, နၢ်ဟူအီၤ. ဘၣ်မနုၤလဲၣ် နအိၣ်ဖျဲၣ်သီသီနတနၢ်ဟူစဃဲးဘၣ်. ပဖိဖိအိၣ်ဖျဲၣ်လီၤသီသီတနွံတီၢ်ပူၤဝဲန့ၣ် မ့မ့ၢ်ပၢၢ်ထီၣ်ဘၣ် ပတဲအီၤ ဖိမုၣ်ဖိ ဖိခွါဖိ အပၢ်ကအဲၣ်နၤ အပၢ်ကသိၣ်နၤသီနၤ အပၢ်ကဆှၢနၤလၢကၠိဖဲလဲၣ်, တနၢ်ပၢၢ်တၢ်နီတမံၤဘၣ်. တနၢ်ပၢၢ်, တနၢ်ပၢၢ်အပၢ်အကျိာ်ဘၣ်, တနၢ်ပၢၢ်ဝဲအပၢ်အကျိာ်. အဃိဒီး ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သီသီသ့ၣ်တဖၣ်စ့ၢ်ကီးဒ်န့ၣ်လီၤ. ကစၢ်ယွၤတဲအီၤလၢယကသိၣ်နၤ, တနၢ်ပၢၢ်ဝဲဘၣ်. ဆိကမိၣ်ဒၣ်ဝဲတၢ်မနုၤလဲၣ်တဘၣ်ဘၣ်. အန့ၣ်ဘၣ်တနၢ်ပၢၢ်ဝဲန့ၣ် ဟးဃုဒၣ်ဝဲပှၤအဂၤအတၢ်သိၣ်အီၤသီအီၤကျဲသ့ၣ်တဖၣ်လီၤ, တမ့ၢ်. ဒီးကစၢ်ယွၤတဲအီၤ, ကျဲလၢနကပိာ်န့ၣ် ကျဲလၢအအံၣ်လီၤ. ယတဒုးနဲၣ်နၤနလဲၤတသ့ဘၣ်. တၢ်ကီတၢ်ခဲအိၣ်အါကံလီၤ. အဃိဒီးယကဒုးနဲၣ်နၤကျဲလၢနကဘၣ်လဲၤ. တနၢ်ပၢၢ်ဝဲဘၣ်. တနၢ်ပၢၢ်ဝဲဘၣ်. ဘၣ်မနုၤအဃိလဲၣ်, အိၣ်ဖျဲၣ်သီသီဖိဒံးလီၤ. အိၣ်ဖျဲၣ်သီသီဖိဒံးလီၤ. တနၢ်ပၢၢ်ဝဲတၢ်သ့ၣ်တဖၣ်အံၤ အလီၢ်အိၣ်လၢကဘၣ်ဒိၣ်ထီၣ်. ဘၣ်ဆၣ်သနာ်က့ဒီး တဘျီတဘျီန့ၣ် ပထံၣ်ဘၣ်ဝဲဒၣ်လၢပဖိပလံၤတနီၤန့ၣ် ဒိၣ်ထီၣ် ဒိၣ်ထီၣ် ဒိၣ်ထီၣ်ဘၣ်သး တနၢ်ပၢၢ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးဒ်အံၤသ့ၣ်တဖၣ်အဃိန့ၣ်, တနံၤညါအံၤတၢ်မၤအသးသ့ၣ်တဖၣ်ဖဲ ကတိၤဒိအဆၢဒိၣ် 1 အဆၢဖိ 27 ဒီး 29 န့ၣ် ကစၢ်တဲဝဲဒၣ်ဒ်အံၤနီၤ, ကတိၤဒိအဆၢဒိၣ် 1 အဆၢဖိ 27 ဒီး 29 န့ၣ်, တုၤတၢ်မၤပျံၤသုဟဲ ဒ်ကလံၤမုၢ်ယွၤအသိးဒီး, တၢ်မၤဟးဂီၤချုးန့ၢ်သု, ဒီးကလံၤသဝံးအသိးန့ၣ်, တုၤတၢ်မၤနးမၤဖှီၣ်ဒီးတၢ်ကိၢ်တၢ်ဂီၤဘၣ်သုဒီး, တုၤနုၤတစု ပှၤကကိးထီၣ်ယၤ, ဒီးယတစံးဆၢဘၣ်. ကဃုယၤသပှၢ်ပှၢ်, ဒီးယတထံၣ်န့ၢ်ဘၣ်. အဂ့ၢ်ဒ်အံၤ, အဝဲသ့ၣ်သးဟ့တၢ်သ့ၣ်ညါ, ဒီးတဃုထၢဝဲဒၣ်တၢ်ပျံၤယွၤဘၣ်. အဝဲအံၤလီၤ. အဃိဒီးတနံၤညါအံၤ ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢ မုၢ်တနံၤလၢပစူၢ်က့ၤနာ်က့ၤကစၢ်ခရံာ်ဝံၤလီၢ်ခံန့ၣ် ကစၢ်ယွၤအိၣ်လၢပကပာ်ထီၣ်ကတိၤ ယဖိ, ကိးနံၤဒဲးလီၤ, ကိးဆၢကတီၢ်ဒဲးလီၤ, ယကသိၣ်နၤနီၤ, ယကဒုးနဲၣ်နၤကျဲလၢနကဘၣ်လဲၤအီၤတဘိနီၤ, ယကဟ့ၣ်ကူၣ်နၤလၢယမဲာ်နီၤ. အဝဲအံၤန့ၣ်လိၣ်တၢ်တခါလၢ ပကဘၣ်နၢ်ဟူနီၤ, ပကဘၣ်ဒိၣ်ထီၣ်ဒီးနၢ်ဟူအီၤလီၤ. အဃိဒီးတနံၤညါအံၤ ခီဖျိလၢပတနၢ်ဟူတၢ်သ့ၣ်တဖၣ်အံၤအဃိဒီး တနံၤညါအံၤန့ၣ် မၤသးလၢတၢ်ကီတၢ်ခဲသ့ၣ်တဖၣ်ဘၣ်ပှၤဒီး ပကိးထီၣ်ကစၢ်ယွၤဒီး ကစၢ်ယွၤန့ၣ်တဲဝဲဒၣ်ရှဲရှဲလီၤ. တဲဝဲဒၣ်ရှဲရှဲလီၤ, ယကိးသု, သုတဟဲလၢယအိၣ်ဘၣ်အဃိဒီး သုကိးယၤယတကိးဆၢဘၣ်. ကစၢ်ယွၤတကမၣ်ဘၣ်, တမၤကမၣ်တၢ်နီတမံၤဘၣ်နီၤ. အဃိဒီးတနံၤညါအံၤ ပကဆိကမိၣ်လီၤတၢ်ဂ့ၢ်ဖိလၢ တၢ်တဒ့န့ၣ် ကိညါပူၤသၢဆၢဖိန့ၣ်လီၤ. တၢ်ဂ့ၢ်တၢတထံၣ်န့ၣ် ပကက့ၤသံကွၢ်လီၤက့ၤပသး လၢတဂီၤညါအံၤ မ့ၢ်ကစၢ်ယွၤသိၣ်ပှၤ သိၣ်ယၤဝံၤလံဧါ, ကစၢ်ယွၤသိၣ်ယၤဝံၤလံဧါ. က့ၤသံကွၢ်လီၤက့ၤသးလီၤတံၢ်လီၤဆဲး. ပှၤကွဲးထါဒ်အဝဲပာ်ဖျါဝဲဒၣ်လၢ ထါစံးထီၣ်ပတြၢၤ 118, ထါစံးထီၣ်ပတြၢၤ 118 အဆၢဖိ 17 ဒီး 18, ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီး တဟ့ၣ်လီၤကွံာ်ယၤဆူတၢ်သံဘၣ်. အဃိဒီးတနံၤညါအံၤ ပှၤကွဲးထါဒ် အဝဲတဲဝဲဒ်န့ၣ်, ဘၣ်မနုၤအဃိလဲၣ်, အဝဲကစၢ်ယွၤသိၣ်အီၤ တဒိကနၣ်ဝဲဘၣ်, လူၤဝဲသးမၤဝဲသးတနၢ်ဟူဝဲကစၢ်ယွၤ ဝံၤဘီန့ၣ် ဘၣ်ကွၢ်ဆၢၣ်မဲာ်တၢ်ဖးဒိၣ် တၢ်သိၣ်ဃီၣ်အီၤနးမး အဃိဒီးတနံၤညါအံၤ နၤဒီးယၤစ့ၢ်ကီး မ့ၢ်ကစၢ်ယွၤသိၣ်နၤဝံၤလံဧါ, ကစၢ်ယွၤသိၣ်နၤဝံၤလံဧါ. ဘၣ်မနုၤအဃိ ကစၢ်ယွၤအဲၣ်ဒိးသိၣ်အဖိအလံၤသ့ၣ်တဖၣ်လဲၣ်. မ့ၢ်ဝဲဒၣ်ဒ်သိး ပကနၢ်ပၢၢ်အကလုၢ်ကထါအဂီၢ်, မ့ၢ်သိးပကနၢ်ပၢၢ်ကလုၢ်ကထါ ပဝဲသ့ၣ်အါတက့ၢ်ပအိၣ်ဖဲအံၤ အါလၢပဘူၣ်ဒီးပှၤမၤသ့ၣ်မၤဝၣ်သ့ၣ်တဖၣ်လီၤ. ပကသ့ၣ်ကဆီမ့ၢ်တအိၣ်နာ်က့ဒီး ပလဲၤဘၣ်က့ၤဘၣ်တၢ်ဒီးပှၤလၢအကသ့ၣ်ကဆီအိၣ်သ့ၣ်တဖၣ်လီၤ. ဒီးအဝဲသ့ၣ်ပနၢ်ဟူဘၣ်လၢအကဆီဖိမ့ၢ်ဖှံလီၤဝဲန့ၣ်, အဆၢကတီၢ်ဖိမ့ၢ်ဘၣ်ဝဲန့ၣ် ကဘၣ်သိၣ်ဝဲဒၣ်ကဆီလီၤ. ကဘၣ်သိၣ်ဝဲဒၣ်ကဆီလီၤ. ဖဲန့ၣ်န့ၣ် ကဆီလၢဘၣ်တၢ်သိၣ်အီၤဝံၤဒီး ကဆီလၢပှၤတသိၣ်ဒံးအီၤအတၢ်လီၤဆီန့ၣ် ပထံၣ်ဘၣ်ဝဲဒၣ်လီၤ. ကဆီလၢပှၤသိၣ်အီၤဝံၤတဒုန့ၣ် အဝဲအကဆီကွါမ့ၢ်တဲအီၤဒ်လဲၣ်ဒ်လဲၣ် နၢ်ပၢၢ်ဝဲခဲလၢာ်, အဝဲန့ၣ်တၢ်လီၤဆီလီၤ. အကဆီကွါတဲအီၤဟ့ၣ်စုဒီးပထံၣ်ဟ့ၣ်စုလီၤ. ဒီးအတၢ်တဲအီၤမံနီၤဒီးပထံၣ်လၢမံနီၤဝဲလီၤ. ဒီးတဘျီဃီအဝဲန့ၣ် အတၢ်အိၣ်မူန့ၣ်ကဲထီၣ်ဒၣ်လၢအသ့ၣ်ခိၣ်အဂီၢ်လီၤ. အတၢ်အိၣ်မူန့ၣ်ကဲထီၣ်ဒၣ်အသ့ၣ်ခိၣ်အဂီၢ်လီၤ. အဃိဒီးတနံၤညါအံၤ နၤဒီးယၤ ပကဘၣ်သံကွၢ်လီၤက့ၤပသး, ကစၢ်ယွၤသိၣ်ယၤဝံၤလံဧါ. ကစၢ်ယွၤသိၣ်ယၤမ့ၢ်ဝံၤန့ၣ်, ယၤအံၤယကဘၣ်နၢ်ပၢၢ်ကစၢ်ယွၤအကလုၢ်, ဒီးယၤအံၤယမ့ၢ်ဒၣ်ကစၢ်ယွၤအဂီၢ်လီၤ. ယတမ့ၢ်လၢမတၤမးအဂီၢ်ဒီး ယနၢ်ပၢၢ်မတၤမးအကလုၢ်စ့ၢ်ကီးတသ့ဘၣ်, အခွဲးတအိၣ်ဘၣ်. ကွၢ်ကဆီလၢပှၤသိၣ်အီၤဝံၤတဒုန့ၣ်, ကဆီလၢပှၤတသိၣ်အီၤန့ၣ် အကဆီကွါလဲၤမၤတဘူၣ်ဘၣ်, လဲၤမၤအီၤတန့ၢ်ဘၣ်, မၤက့ၤတၢ်, မၤအၢတၢ်. အဃိဒီးတနံၤညါအံၤလၢတၢ်အိၣ်ဖှိၣ်အပူၤ, ကစၢ်ယွၤအဖိလံၤအါမးလၢကစၢ်ယွၤသိၣ်အီၤတန့ၢ်ဒံးသ့ၣ်တဖၣ်န့ၣ် နလဲၤမၤအီၤတန့ၢ်ဘၣ်. တီၢ်ဒ့ၣ်တီၢ်ကမၣ်နီၢ်ဆါလၢကစၢ်ယွၤ, တၢ်ကစၢ်ယွၤမးတပျံၤဝဲန့ၣ် တၢ်ကလဲၤပျံၤဝဲဒၣ်မတၤဒ်လဲၣ်. မတၤမးဒိၣ်န့ၢ်ကစၢ်ယွၤတအိၣ်ဘၣ်, ပှၤလၢအတပျံၤကစၢ်ယွၤတဂၤ နလဲၤမၤအီၤတန့ၢ်လၢၤဘၣ်. အဃိဒီးတနံၤညါအံၤ ပတတဲပှၤညီဘၣ်, ပကသံကွၢ်လီၤက့ၤဒၣ်ပသးလီၤ. မ့ၢ်ကစၢ်ယွၤသိၣ်ယၤဝံၤလံဧါ. ကစၢ်ယွၤသိၣ်ယၤမ့ၢ်ဝံၤတဘျီဃီန့ၣ် တၢ်လၢအပိာ်ထွဲထီၣ်အခံန့ၣ် ပကဘၣ်သ့ၣ်ညါလီၤပတၢ်မ့ၢ်တၢ်လၢ မုာ်ဂ့ၤဖှီၣ်ဂ့ၤ ယၤဒီးယယွၤလီၤ. ကျဲအဂၤလၢယကဃုထၢတအိၣ်ဘၣ်. ပမ့ၢ်သးကွၢ်လၢကဆီတဒုအဂီၢ်ဒ်န့ၣ် သ့ၣ်ခိၣ်အိၣ်အါမးအဃိဒီး ကတဲဝဲဒၣ်လၢသးအဲၣ်ဒိးအိၣ်လၢသ့ၣ်ခိၣ်အန့ၣ် တဂၤအံၤတဂၤဘၣ်ဒိသ့ၣ်သ့ဘၣ်ဆၣ် တနံၤညါအံၤ ကစၢ်ယွၤအိၣ်ဒၣ်ထဲတဂၤလီၤ. ပဆီတလဲကစၢ်ယွၤအဂၤလၢတအိၣ်ဘၣ်, ပဃုထၢကျဲအဂၤလၢတအိၣ်ဘၣ်. အဃိဒီးထဲတမံၤလီၤ. ပဖးလံာ်စီဆှံဒီး လံာ်စီဆှံမ့ၢ်တဲဝဲဒၣ် မၤန့ၣ်မ့ၢ်ပမၤဝဲလံဧါ. လံာ်စီဆှံမ့ၢ်တဲဝဲဒၣ် မၤတဂ့ၤဒီး မ့ၢ်ပဟးဆှဲးအီၤန့ၢ်လံဧါ. မ့မ့ၢ်ဒ်န့ၣ်ဒီး ပသ့ၣ်ညါလီၤပတၢ်မ့ၢ်တၢ်လၢပမ့ၢ်ပှၤလၢ ကစၢ်ယွၤသိၣ်ပှၤဝံၤလံ. အဝဲအံၤဒ်မ့ၢ်တၢ်သးခုလၢပဂီၢ်ဒီး မ့ၢ်တၢ်သးခုလၢကစၢ်ယွၤအဂီၢ်ဒီး မ့ၢ်တၢ်တခါလၢကဲထီၣ်တၢ်သူၣ်မံသးမုာ်လီၤ. ကဲထီၣ်တၢ်သူၣ်မံသးမုာ်လၢကစၢ်ယွၤအဂီၢ်လီၤ. အဃိဒီးတၢ်ဂ့ၢ်တၢတထံၣ်အံၤန့ၣ် ကစၢ်ယွၤန့ၣ် လၢမုၢ်တနံၤလၢပအၢၣ်လီၤတူၢ်လိာ်ဝံၤကတည်းက အဝဲတဲဝဲဒၣ်လၢ ယဖိယကသိၣ်နၤ. ဘၣ်ဆၣ်ပဝဲသ့ၣ်အံၤန့ၣ် တုၤအခဲအံၤန့ၣ် မ့ၢ်ပပျဲကစၢ်ယွၤသိၣ်ပှၤဝံၤလံဧါ. တုၤကစၢ်ယွၤကသိၣ်ပှၤတဘျီဃီန့ၣ် ပကဘၣ်သ့ၣ်ညါလီၤပသးလီၤ. ကစၢ်ယွၤကမၤလီၤဖးကွံာ်ဝဲဒၣ် တၢ်လၢပပာ်ဂံၢ်ပာ်ဘါအီၤဒိၣ်န့ၢ်ယွၤသ့ၣ်တဖၣ်န့ၣ် ကစၢ်ယွၤကမၤလီၤဖးကွံာ်ဒီးပှၤခဲလၢာ်လီၤ. ဘၣ်မနုၤလဲၣ် တၢ်သ့ၣ်တဖၣ်န့ၣ်အိၣ်ဒီးပှၤန့ၣ် ကစၢ်ယွၤသိၣ်ပှၤတသ့ဘၣ်, တသ့ဘၣ်. ဒီးကမၤဟါမၢ်ကွံာ်ဝဲဒၣ် ပတၢ်ကူၣ်တၢ်ဆးလၢမၤအသးလၢ ပအီၣ်ဘၣ်အီဘၣ်ဘၣ်ဘျီးဘၣ်ဒါဖိသ့ၣ်တဖၣ်န့ၣ် ကမၤဟါမၢ်ဝဲခဲလၢာ်လီၤ. ကမၤဟါမၢ်ကွံာ်ဝဲခဲလၢာ်လီၤ. အဃိဒီးတနံၤညါအံၤ နဘၣ်ဘျုးဘၣ်ဖှိၣ် နစုထံၣ်န့ၣ် တၢ်ဖံးတၢ်မၤန့ၣ် က့ၤသံကွၢ် မ့ၢ်ဘၣ်အီၤကစၢ်ယွၤအသးတၢ်မၤသ့ၣ်တဖၣ်, မ့ၢ်တဘၣ်ကစၢ်ယွၤအတၢ်မၤအသးဒီး နမၤန့ၢ်ကျိၣ်စ့အါအါအဃိဒီး နကမုာ်မီၢ်မီၢ်ကိၣ်ဧၢ, နကမုာ်မီၢ်မီၢ်ကိၣ်, ဘၣ်ဆၣ်တၢ်အတမုာ်သ့ၣ်တဖၣ် ဃိဒၣ်လၢတၢ်ဝဲန့ၣ်အလီၢ်ခံအါမး တဘၣ်ဃးဒီးကျိၣ်အိၣ်စ့အိၣ်, တဘၣ်ဃးဒီးတၢ်အိၣ်ဆူၣ်အိၣ်ချ့ဂ့ၤ, တဘၣ်ဃးတၢ်နီ ဘၣ်ဃးဒၣ်ဒီး ကစၢ်ယွၤသိၣ်နၤဝံၤလံဧါ. ကစၢ်ယွၤသိၣ်နၤမ့ၢ်ဝံၤန့ၣ် နလီၤဆီလီၤ. နနၢ်ပၢၢ်လီၤ. နနၢ်ပၢၢ် နမ့ၢ်ကစၢ်ယွၤအတၢ်လီၤ. ဒ်လဲၣ်ဒ်လဲၣ် ကစၢ်ယွၤတမၤကမၣ်နၤဘၣ်. အဃိဒီးတနံၤညါအံၤ ဖဲပမ့ၢ်တဲကစၢ်ဧၢ, နတဲလၢနကသိၣ်ယၤအဃိဒီး အခဲအံၤသိၣ်ယၤတက့ၢ်န့ၣ် တၢ်လၢပကဘၣ်ဆိကမိၣ်န့ၣ် တၢ်လၢပပာ်ဂံၢ်ပာ်ဘါအီၤသ့ၣ်တဖၣ်န့ၣ် ကစၢ်ယွၤကမၤဟါမၢ်ကွံာ်ဝဲခဲလၢာ်, ဒီးပတၢ်ကူၣ်တၢ်ဆးသ့ၣ်တဖၣ်န့ၣ် ကစၢ်ယွၤကမၤဟါမၢ်ကွံာ်ဝဲဒၣ်ခဲလၢာ်လီၤ. ဘၣ်ဆၣ်ကစၢ်ယွၤန့ၣ်အဲၣ်ပှၤအဃိဒီးတမၤဆူၣ်ပှၤဘၣ်, တမၤဆူၣ်ပှၤဘၣ်. အဃိဒီးတနံၤညါအံၤ ခီဖျိလၢတၢ်သ့ၣ်တဖၣ်န့ၣ်အဃိဒီး မ့ၢ်ကစၢ်ယွၤသိၣ်ပှၤသ့ဝဲ, အဝဲအံၤမ့ၢ်တၢ်တခါလၢပကဘၣ်ဆိကမိၣ်လီၤက့ၤပသး, မ်ပကမ့ၢ်ကစၢ်အဖိသ့ၣ်တဖၣ်လၢ ကမၢဒၣ်ဝဲကစၢ်ယွၤသိၣ်ပှၤ, အဂ့ၢ်ဒ်အံၤ ကျဲလၢအအံၣ်တဘိလၢပကဘၣ်ပိာ်အီၤအံၤန့ၣ် မ့တမ့ၢ်လၢကစၢ်ယွၤသိၣ်ပှၤန့ၣ် ပလဲၤတသ့ဘၣ်. ပ ပှၤတနီၤနီၤန့ၣ် နဝံသးစူၤအီၤတန့ၢ်ဘၣ်, ပှၤတနီၤနီၤနကွၢ်အီၤဆင်တပြေလၢၤဘၣ်. ဘၣ်မနုၤဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်ယွၤသိၣ်ဃီၣ်နၤဝံၤဝံၤန့ၣ် နသ့ၣ်ညါလီၤနတၢ်မ့ၢ်တၢ်လၢ ယၤဒီးယကစၢ်လီၤ. ဖဲယကစၢ်မၢယၤ ယကဘၣ်မၤလီၤနီၤ. တမ့ၢ်လၢ တဘျီတဘျီန့ၣ် လၢပဂံၢ်ပဘါအဃိဒီးပဘၣ်ဝံသးစူၤ မ့ၢ်ဒၣ်လၢပအါနာ်ကစၢ်ယွၤ ပမ့ၢ်ကစၢ်ယွၤအတၢ်အဃိဒီးတနံၤညါအံၤ အလီၢ်အိၣ်ဒိၣ်မး လၢပကဘၣ်သံကွၢ်လီၤပတၢ်မ့ၢ်တၢ် မ့ၢ်ကစၢ်ယွၤသိၣ်ပှၤဝံၤလံဧါ. အဝဲအံၤမ့ၢ်တၢ်တခါ လၢပကဘၣ်ဆိကမိၣ်နီၤ. ယသးတအိၣ်လၢ ပဟဲဘါယွၤ ပဟဲဝံၤပက့ၤ ပဟဲဝံၤပက့ၤဒီး ပတက့ၤဆိကမိၣ်က့ၤတၢ်နီတမံၤလၢၤဒ် မ်ပသုတမ့ၢ်တၢ်ဒ်န့ၣ်. တနံၤညါအံၤ မ်ပကက့ၤဆိကမိၣ်က့ၤလီၤတံၢ်လီၤဆဲး မ့ၢ်ကစၢ်ယွၤသိၣ်ယၤဝံၤလံဧါဒီး ယမ့ၢ်အတၢ်လံဧါ. ယအဲၣ်ဒိးမ့ၢ်ဒ်မုၣ်ကီၤလံၢ်တၢ်တစဲးတစဲးဒံးဧါ. ယအဲၣ်ဒိးလဲၤဘၣ်ထွဲဒ်ယသးဒီးမုၣ်ကီၤလံၢ်အတၢ်အီၣ်ဖိ အတၢ်ဖံးတၢ်မၤဖိ အလီၢ်အကျဲဖိတစဲးဒံးဧါ. မ့မ့ၢ်ဒ်န့ၣ် နတမ့ၢ်ပှၤလၢကစၢ်ယွၤသိၣ်နၤဝံၤဒံးဘၣ်. တနံၤညါအံၤ ပတၢ်ဆၢကတီၢ်တအါလၢၤဘၣ်. အဃိဒီးပကသ့ၣ်ညါလီၤပတၢ်မ့ၢ်တၢ်, ဒီးပကရ့ဒီးကစၢ်ယွၤအါန့ၢ်ဒိၣ်န့ၢ်အလီၢ် ဒီးပကသ့ၣ်ညါအတၢ်တိာ်လၢပဖီခိၣ်. တၢ်ဂ့ၢ်ခံထံၣ်တထံၣ်, မ့ၢ်ယွၤနဲၣ်နၤကျဲလံဧါ. လၢဟီၣ်ခိၣ်ပသးသမူအတၢ်လဲၤကျဲအိၣ်ဝဲဒၣ်အါမးဒီး ပှၤလၢအအဲၣ်ဒိးနဲၣ်ပှၤကျဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်လၢအကယၤလၢအကထိလီၤ. တုၤနမၤတခါန့ၣ် အိၣ်ထဲပှၤဟ့ၣ်ကူၣ်နၤလီၤ. ပှၤအဲၣ်ဒိးဟ့ၣ်နၤနဲၣ်နၤကျဲအကြီးအကျယ်လီၤ. ဘၣ်ဆၣ်သနာ်က့ဒီး မ့မ့ၢ်နတၢ်အိၣ်မူအပူၤန့ၣ် ကစၢ်ယွၤနဲၣ်နၤကျဲမ့ၢ်ဝံၤဘၣ်န့ၣ် ဝံၤလံ, အိၣ်ဒၣ်ထဲတခါလီၤ. အိၣ်ဒၣ်ထဲတခါလီၤ. ကတိၤဒိ ဆၢဒိၣ် 3 ဆၢဖိ 17, ကတိၤဒိ ဆၢဒိၣ် 3 ဆၢဖိ 17 တဲဝဲဒၣ်, အကျဲမ့ၢ်ဝဲဒၣ်ကျဲအမုာ်, ဒီးကယဲၢ်အကျဲဧိၤကပူၤန့ၣ်မ့ၢ်တၢ်ဃူတၢ်ဖိးလီၤ. ကစၢ်ယွၤအကျဲန့ၣ် တၢ်ဃူတၢ်ဖိးအကျဲလီၤ. ကစၢ်ယွၤအကျဲပူၤန့ၣ် တၢ်တဘၣ်လီၢ်ဘၣ်စးတအိၣ်ဘၣ်နီၤ, တၢ်အဲၣ်တလ့ၣ်အဲၣ်တဘီသ့ၣ်တဖၣ်တပာ်ဘၣ်နီၤ. ကတိၤဒိ 3:17 န့ၣ်တဲဝဲဒၣ် ကယဲၢ်ကစၢ်ယွၤအကျဲန့ၣ်မ့ၢ်ဝဲဒၣ်ကျဲလၢတၢ်ဃူတၢ်ဖိး. အဃိဒီးတနံၤညါအံၤမ့ၢ်ကစၢ်ယွၤနဲၣ်နၤကျဲဝံၤလံဧါ. တနံၤညါအံၤလၢပပိာ်ကျဲဝဲအံၤန့ၣ် မ့ၢ်အီၤကျဲလၢ ကစၢ်ယွၤနဲၣ်ပှၤကစီဒီဧါ. ပမ့ၢ်ကွၢ်လၢဝံယၡါယၤအဆၢဒိၣ် 55 အဆၢဖိ 9 အဂ့ၢ်ဒ်အံၤ, ဒ်မူခိၣ်ထီန့ၢ်ဟီၣ်ခိၣ်အသိး, ဒီးယကျဲထီန့ၢ်သုကျဲ, ဒီးယတၢ်ဆိကမိၣ်ထီန့ၢ်သုတၢ်ဆိကမိၣ်လီၤ. အဃိဒီးတနံၤညါအံၤ ကစၢ်ယွၤအနဲၣ်ပှၤကျဲန့ၣ်အိၣ်ဒၣ် လံာ်စီဆှံတဘျဲၣ်လီၤ. လံာ်အဂၤတအိၣ်ဘၣ်. ပတၢ်အိၣ်မူအပူၤန့ၣ် ပမ့ၢ်ဖးလံာ်စီဆှံ ဒီးပမ့ၢ်အၢၣ်လီၤတူၢ်လိာ်လၢကစၢ်ယွၤဧၢ, နဲၣ်ယၤကျဲဒ်တၢ်ဘၣ်နသးတက့ၢ်န့ၣ် ပကျဲအိၣ်ဒၣ်ထဲတဘိလၢ မူခိၣ်အဘီအမုၢ်အကျဲဒီး တၢ်ဃူတၢ်ဖိးအကျဲလီၤ. ကျဲအဂၤတအိၣ်ဘၣ်. ကျဲအဂၤတအိၣ်ဘၣ်. ဘၣ်ဆၣ်ပမ့ၢ်တဖးလံာ်စီဆှံဒီး သးသမူအတၢ်လဲၤကျဲအဂီၢ် ပမ့ၢ်ဃုဖးလံာ်အဂုၤအဂၤသ့ၣ်တဖၣ်ဒ်န့ၣ် ပှၤကနဲၣ်ပှၤကျဲသ့ၣ်တဖၣ်အိၣ်ဝဲဒၣ်အါမး, အိၣ်ဝဲဒၣ်အါမး. ဘၣ်ဆၣ်ကျဲသ့ၣ်တဖၣ်န့ၣ် ကမၤမုာ်ပှၤမီကိၣ်ဖိဒီးကဆှၢပှၤဆူတၢ်ဟးဂီၤလီၤ. မ့မ့ၢ်ကျဲလၢကစၢ်ယွၤဒုးနဲၣ်ပှၤန့ၣ် အိၣ်ဒၣ်ထဲတဘိလၢအမ့ၢ်ဝဲဒၣ် လံာ်စီဆှံတဘျဲၣ်အံၤအပူၤလီၤ. လံာ်စီဆှံတဘျဲၣ်အံၤ နဖးအီၤဖးအီၤဖးအီၤန့ၣ် နကထံၣ်ဘၣ်ကျဲအိၣ်ဒၣ်ထဲတဘိလၢဆှၢနၤဆူတၢ်မုာ်အကျဲလီၤ. ကျဲလၢအအံၣ်ဘၣ်ဆၣ် လဲၤထီၣ်ဝဲဒၣ်တစဲးဖိတစဲးဖိ, မုာ်ထီၣ်ဝဲဒၣ်တစဲးဖိတစဲးဖိ, ဒီးကဆှၢနၤဆူတၢ်မုာ်အကျဲန့ၣ်လီၤ. အဃိဒီးတနံၤညါအံၤ အလီၢ်အိၣ်ဒိၣ်မး လၢတၢ်မၤလိက့ၤ ကစၢ်ယွၤကလုၢ်ကထါတၢ်မ့ၢ်တၢ် ဒ်သိးကစၢ်ယွၤကနဲၣ်ပှၤကျဲ. အဃိဒီး ပမ့ၢ်တဖးကစၢ်ယွၤကလုၢ်ကထါတဘ့ၣ်ဒ်န့ၣ် ကစၢ်ယွၤစ့ၢ်ကီးနဲၣ်ပှၤကျဲတသ့ဘၣ်. တၢ်တမံၤန့ၣ် အဝဲကသိၣ်ပှၤ, သိၣ်ပှၤမ့ၢ်ဝံၤမး နဲၣ်ပှၤကျဲကသ့လီၤ. နဲၣ်ပှၤကျဲမ့ၢ်ဝံၤမး တၢ်လၢအပိာ်ထွဲသ့ၣ်တဖၣ်န့ၣ် ပကထံၣ်အီၤလီၤ. မ့တမ့ၢ်န့ၣ် ပနၢ်ပၢၢ်တသ့ဘၣ်, ပလဲၤတၢ်တသ့ဘၣ်. ဒီးတၢ်ဂ့ၢ်သၢထံၣ်တထံၣ်န့ၣ် မ့ၢ်ဝဲဒၣ်အတၢ်ဟ့ၣ်ကူၣ်, အဃိဒီးယွၤဟ့ၣ်ကူၣ်နၤဝံၤလံဧါ, ပက့ၤဆိကမိၣ်က့ၤနီၤ. လၢပတၢ်အိၣ်မူအပူၤန့ၣ် ခဲအံၤန့ၣ် ခဲကနံၣ်အံၤလၢပဆၢထၢၣ် တနံၤညါအံၤလၢပလဲၤတၢ်န့ၣ် လၢမတၤအတၢ်ဟ့ၣ်ကူၣ်ပှၤအပူၤလဲၣ်. အဝဲမ့ၢ်တၢ်တခါလၢပကဘၣ်ဆိကမိၣ်လီၤ. မ့ၢ်ဒၣ်လၢပှၤကညီတဂၤဂၤအတၢ်ဟ့ၣ်ကူၣ်ပှၤအပူၤပလဲၤလီၤဧါ. မ့တမ့ၢ်ဘၣ်ဒီး မ့ၢ်စ့ၢ်ကီးကစၢ်ယွၤအတၢ်ဟ့ၣ်ကူၣ်ပှၤအပူၤပလဲၤလံဧါ. အဝဲမ့ၢ်တၢ်လၢပကဘၣ်ဆိကမိၣ်လီၤ. ဘၣ်မနုၤအဃိလဲၣ်, ယိၤဟၣ် ဟိၤၡ့အဆၢဒိၣ် 4 ဆၢဖိ 6 န့ၣ် တဲဝဲဒၣ်, ဝံဧိၤၡ့အဆၢဒိၣ် 4 အဆၢဖိ 6 န့ၣ် မ့ၢ်တၢ်သ့ၣ်ညါတအိၣ်ဘၣ်ဒီး ယပှၤဂီၢ်မုၢ်ဟးဂီၤဝဲလီၤ. ခီဖျိလၢ တသ့ၣ်ညါဝဲဒၣ်ကစၢ်ယွၤအတၢ်ဟ့ၣ်ကူၣ်အဃိဒီး ဃုဝဲဒၣ်ပှၤကညီအတၢ်ဟ့ၣ်ကူၣ်အဃိဒီး တုၤဒၣ်လၢတၢ်ဟးဂီၤလီၤ. တနံၤဘၣ်တနံၤန့ၣ်လီၤ. ကစၢ်ယွၤန့ၣ် တချုးလၢအမၤတၢ်န့ၣ် တဲဘၣ်အဖိအလံၤသ့ၣ်တဖၣ်ဝံၤမးမၤတၢ်လီၤ. အဲၣ်ဒိးဟ့ၣ်ကူၣ်ဝဲဒၣ်ဝံၤမးဒီး အဲၣ်ဒိးမၢအဖိသ့ၣ်တဖၣ်မၤသကိးတၢ်ဒီးအီၤလီၤ. ဘၣ်ဆၣ်သနာ်က့ဒီးတနံၤညါအံၤ ပဝဲသ့ၣ်န့ၣ် ခီဖျိလၢယပှၤဂီၢ်မုၢ် တသ့ၣ်ညါယတၢ်ဟ့ၣ်ကူၣ်အဃိဒီး တနံၤညါအံၤန့ၣ် ဟးဂီၤဝဲဒၣ်ကိးနံၤဒဲး. အတၢ်ဟးဂီၤဝဲအံၤန့ၣ် ဆူၣ်တုၤဒၣ်လဲာ် တဲဝဲဒၣ်, မ့ၢ်နညိကွံာ်တၢ်သ့ၣ်ညါဒီးယညိကွံာ်နၤ, ဒီးနတကဲလၢၤဘၣ်တၢ်အဒိၣ်လၢယဂီၢ်ဘၣ်. မ့ၢ်နသးပ့ၤနီၣ်ယတၢ်သိၣ်တၢ်သီဒီး ယကသးပ့ၤနီၣ်နဖိနလံၤ. အကျိုးသက်ရောက်မှု န့ၣ် လဲၤတုၤလၢပဖိပလံၤအစိၤနီၤ, ကစၢ်ယွၤအတၢ်သးပ့ၤနီၣ်ပှၤဝဲအံၤန့ၣ်. အဃိဒီးတနံၤညါအံၤ ကစၢ်ယွၤအတၢ်ဟ့ၣ်ကူၣ်န့ၣ် မ့ၢ်တၢ်အကါဒိၣ်လၢပတၢ်အိၣ်မူလီၤ. အဃိဒီးယွၤအတၢ်ဟ့ၣ်ကူၣ်န့ၣ် အိၣ်ဒၣ်လၢပှၤလၢအကတိၤတၢ်ဒီးကစၢ်ယွၤအါအါသ့ၣ်တဖၣ်အဖီခိၣ်လီၤ. ဖိတဂၤမ့ၢ်သးလီမိၢ်ပၢ်အတၢ်ဟ့ၣ်ကူၣ်န့ၣ် ကဘၣ်မ့ၢ်ဝဲဒၣ်ဖိလၢအအိၣ်လၢမိၢ်ပၢ်အခီၣ်ထံး, မၤမိၢ်ပၢ်အတၢ်မၤ, ဒီးမိၢ်ပၢ်နာ်အီၤ, ဒီးဃ့တၢ်ကူၣ်တၢ်ဆးလၢမိၢ်ပၢ်ဒီးမိၢ်ပၢ်ကတဲအီၤလီၤ. ဖိလၢအတဃ့တၢ်ကူၣ်တၢ်ဆးလၢမိၢ်ပၢ်နီတဘျီတဂၤန့ၣ်, ဒ်လဲၣ်မးအမိၢ်ပၢ်ဟ့ၣ်အီၤတၢ်အကူၣ်တသ့ဘၣ်အသိးန့ၣ်, နၤဒီးယၤစ့ၢ်ကီး ပထုကဖၣ်တၢ်မ့ၢ်တမုာ် ပဃ့ဘါထုကဖၣ်တၢ်မ့ၢ်တသ့, ပသးကမၤဒ်လဲၣ်. ကစၢ်ယွၤသးကဟ့ၣ်ကူၣ်ဘၣ်လၢကျဲဖဲလဲၣ်တဘိလဲၣ်. နကလဲၤတၢ်အဂီၢ်ဒီးပာ်တ့ၢ်နၤလံာ်စီဆှံလံ. နကဟ့ၣ်ကူၣ်နၤအဂီၢ်ဒီး လိၣ်ဘၣ်ဝဲဒၣ်နကကတိၤတၢ်ဒီးအီၤ ခီဖျိလၢတၢ်ထုကဖၣ်. အဃိဒီးတနံၤညါအံၤ တၢ်ဂ့ၢ်ဖိသၢထံၣ် တမ့ၢ်တၢ်အအါဘၣ်ဆၣ် ယအဲၣ်ဒိးမၢပဆိကမိၣ်, ပဆိကမိၣ်, ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ပှဲၤနံၣ်လံလဲၣ်တုၤခဲအံၤ, ဒီးမ့ၢ်ကစၢ်သိၣ်ယၤဝံၤလံဧါ. ကစၢ်နဲၣ်ယၤကျဲဧါ. တနံၤအံၤကျဲလၢယကလဲၤ, တနံၤအံၤလၢယတၢ်အိၣ်မူအပူၤ ကျဲတဘိအံၤလၢယဃုထၢဒီးယဆၢထၢၣ်မၤအံၤ မ့ၢ်ကစၢ်ယွၤနဲၣ်ယၤဆၢဒီးဧါ. မ့မ့ၢ်တနံၤန့ၣ် တၢ်လၢအလိၣ်လၢနကျဲတဘိအံၤနကလဲၤအဂီၢ်န့ၣ် ကစၢ်ယွၤကပာ်လီၤအံၤနၤခဲလၢာ်လီၤ. တဘၣ်ကိၢ်တဂ့ၤ. ဒ်န့ၣ်အသိးတနံၤညါအံၤ တၢ်ကူၣ်ထီၣ်ဖးလီၤလၢနမၤအီၤသ့ၣ်တဖၣ် မ့ၢ်ဟဲလၢပှၤကညီအိၣ်မ့ၢ်ဟဲလၢကစၢ်ယွၤအအိၣ်လဲၣ်. အဃိဒီးတနံၤညါအံၤ မ့ၢ်တၢ်တခါလၢပကဘၣ်ဆိကမိၣ်, တနံၤညါအံၤမ့ၢ်လၢပတပျဲယွၤသိၣ်ပှၤ, ပတပျဲဝဲဒၣ်ယွၤနဲၣ်ပှၤကျဲလၢပကဘၣ်လဲၤ, ဒီးပတပျဲဝဲဒၣ်ကစၢ်ယွၤအတၢ်ဟ့ၣ်ကူၣ်ပှၤအဃိန့ၣ် တနံၤညါအံၤန့ၣ် တဘျီတဘျီန့ၣ် ကစၢ်ယွၤမၤတၢ်ပတသ့ၣ်ညါလၢၤဘၣ်. ဒီးတနံၤညါအံၤ ကစၢ်ယွၤအဖိအလံၤအါဂၤ ကစၢ်ယွၤမၤတၢ်တသ့ၣ်ညါလၢတၢ်နီတမံၤလၢၤဘၣ်. အဘီဟးသံကွၢ်လီၤအသး, ဟးသံကွၢ်သရၣ်သမါသ့ၣ်တဖၣ်, ဟ့သရၣ်, တၢ်တခါမ့ၢ်မၤသးဒ်လဲၣ်, သရၣ်ဒိၣ် တၢ်တခါအံၤမၤသးဒ်လဲၣ်. ကစၢ်ယွၤတကတိၤတၢ်ဒီးသရၣ်သမါသရၣ်ဒိၣ်ဘၣ်. ကစၢ်ယွၤကတိၤတၢ်ဒီးအဖိကိးဂၤဒဲးလီၤ. ဂၤမိၣ်အဆၢဒိၣ် 3 အဆၢဖိ 7, ဝံဂၤမိၣ်အဆၢဒိၣ် 3 အဆၢဖိ 7 န့ၣ် တဲဝဲဒၣ်, ယွၤမ့ၢ်တလီၣ်ဖျါထီၣ်အတၢ်ကူၣ်တၢ်ဖးလၢ အခ့အပှၤဝံတဖၣ်ဘၣ်ဒီး ယွၤတမၤတၢ်ဘၣ်, တမၤတၢ်လ့ၤတက့ၢ်ဘၣ်. ကစၢ်ယွၤ တနံၤညါအံၤကတိၤတၢ်ဒီးနၤဝံၤမး အဲၣ်ဒိးမၤတၢ်လီၤ. ဘၣ်ဆၣ် ဖဲကစၢ်ယွၤကတိၤတၢ်အခါ နမ့ၢ်အိၣ်လၢ area ပြင်ပ အချၢဒီး နမ့ၢ်အိၣ်လၢကစၢ်ယွၤ area အချၢတပၤဒီး တမ့ၢ်နကနၢ်ဟူတၢ်ဝဲန့ၣ်. အဃိဒီးတနံၤညါအံၤ ယွၤသိၣ်နၤမ့ၢ်ဝံၤ, ယွၤနဲၣ်နၤကျဲအတၢနမ့ၢ်လဲၤဒီး, ယွၤအတၢ်ဟ့ၣ်ကူၣ်နၤအတၢ နမ့ၢ်အၢၣ်လီၤတူၢ်လိာ်ဒီးမူထွဲန့ၣ်, နၤဝဲအံၤန့ၣ် ကစၢ်ယွၤကမၤတၢ်မနုၤမနုၤလၢကီၢ်ပယီၤတဘ့ၣ်အံၤအဂီၢ်ဧါ, လၢနဒူၣ်ဖိထၢဖိအဂီၢ်ဧါ, လၢနဟံၣ်ဖိဃီဖိအဂီၢ်န့ၣ် ကတဲနၤသပှၢ်ကတၢၢ်လီၤ. တနံၤညါအံၤ နတနၢ်ဟူန့ၣ် မ့ၢ်လၢနတမၢယွၤသိၣ်နၤဘၣ်, နတမၢယွၤနဲၣ်နၤကျဲဘၣ်, နတမၢယွၤဟ့ၣ်ကူၣ်နၤဘၣ်, နလူၤဖဲနသးမၤဖဲနသး, နလဲၤဒ်နတၢ်ကူၣ်တၢ်ဆး, နအိၣ်လၢကစၢ်ယွၤ area ပြင်ပ, ကစၢ်ယွၤကမၤတၢ်တဲနၤဘိးဘၣ်သ့ၣ်ညါလီၤတၢ်လံ, နတနၢ်ဟူတၢ်နီတမံၤဘၣ်. တုၤကစၢ်ယွၤမၤတၢ်ဘၣ်, နက့ၤထံၣ်က့ၤတၢ်ကီတၢ်ခဲလၢကစၢ်, မ်ပသုတမ့ၢ်ပတၢ်အိၣ်မူဒ်နံၤလၢၤတဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢ ဖဲကစၢ်ယွၤကတိၤတၢ်ဒီးပှၤတဘျီလၢ်လၢ် လၢပတၢ်အိၣ်မူခါဆူညါန့ၣ် ပကမ့ၢ်ပှၤသ့ၣ်တဖၣ်လၢနၢ်ဟူအီၤဒီးမူထွဲ သးပ့ၤနီၣ်ထါစံးထီၣ်ပတြၢၤ 32 အဆၢဖိ 8 လၢတနံၤအံၤ ပကလဲၤတၢ်ဖးအီၤဒီးဆၢ က့ၤဖးကွၢ်အီၤလီၤတံၢ်လီၤဆဲး, ဒီးတဆၢန့ၣ် ပထံၣ်ဘၣ်ဝဲဒၣ်လၢ ပမ့ၢ်တပီၢ်ယၢ်လီၤက့ၤပသးဒီး ကစၢ်ယွၤသိၣ်ပှၤတသ့ဘၣ်, နဲၣ်ပှၤကျဲတသ့ဘၣ်, ဟ့ၣ်ကူၣ်ပှၤတသ့ဘၣ်, ကစၢ်ယွၤအစုလၢပဖီခိၣ်ဃၢဒိၣ်မး, ဘၣ်ဆၣ်တုၤပဃ့ပျၢ်ဒီးပီၢ်ယၢ်လီၤက့ၤသးနီၢ်နီၢ်ဝံၤအလီၢ်ခံန့ၣ် ကစၢ်ယွၤကတိၤပှၤကနဲၣ်ပှၤကျဲ, ဒီးကဟ့ၣ်ကူၣ်ပှၤဒီး တၢ်လၢကစၢ်ယွၤကမၤတၢ်လၢပဂီၢ်န့ၣ် ပကနၢ်ဟူအီၤဝံၤမး, မ့ၢ်ဘၣ်ကြၢးသုးလီၢ်သုးကျဲဒီး အဝဲကကတဲာ်ကတီၤလၢပဂီၢ်, မ့ၢ်ဘၣ်ကြၢးအိၣ်ဒီးအဝဲကကတဲာ်ကတီၤ, ကတိၤတၢ်ဒီးပှၤလီၤတံၢ်လီၤဆဲးန့ၣ် မ့ၢ်တနံၤညါအံၤ ဒုးသ့ၣ်နီၣ်လီၤက့ၤသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်, အဝဲအံၤန့ၣ် ကစၢ်ယွၤကတိၤတၢ်ဒီးပှၤခရံာ်ဖိကိးဂၤဒဲးကိးဆၢကတီၢ်ဒဲး, ယဖိယအဲၣ်ဒိးတိၢ်နၤ, ယဖိကျဲလၢနကလဲၤန့ၣ် ယကဒုးနဲၣ်နၤနီၤ, တဘၣ်မၢပှၤနဲၣ်နၤန့ၣ် တၢ်မၤလၢနကမၤန့ၣ် ယကဟ့ၣ်ကူၣ်နၤလၢယမဲာ်, တဘၣ်မၢပှၤဟ့ၣ်ကူၣ်နၤတဂ့ၤန့ၣ် မ်ပသုတသးပ့ၤနီၣ်အီၤလ့တက့ၢ်တဂ့ၤန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤက့ၤပသးလၢကစၢ်ယွၤကလုၢ်ကထါလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါ, ယွၤပှၤမုၣ်ကီးဒဲးတက့ၢ်. တၢ်ဘျုးဒိၣ်မး. တၢ်ဘျုးလီၤ. ပစံးဘျုးဘၣ်က့ၤ ပပၢ်သရၣ်လၢ မုၢ်တနံၤညါအံၤ လၢတၢ်အံၤခီအံၤနီၢ်ပှၤအဖီခိၣ် ပစံးဘျုးဘၣ်က့ၤဒိၣ်မး. ကစၢ်ကဆိၣ်ဂ့ၤက့ၤ ပပၢ်သရၣ်လၢတၢ်အိၣ်မူ လၢတၢ်သးခုကစီၣ်တၢ်ဖံးတၢ်မၤပူၤ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်သးဝံၣ်စံးထီၣ်ပတြၢၤတယုၢ်. ကဲထၢၣ်သးဟံးက့ၤ သခင်ရဲ့ကျေးဇူး ဖြစ်ခဲ့ရင် မြေမှုန့်မှာဖြစ်တည်သော မြေမှုန့်သို့သွားရသော ကျွန်ုပ်ရဲ့အသက်တာ ဘယ်ဆီသွားရမလဲလေ သခင်ရဲ့ရွေးနှုတ်မှုမရှိရင် သခင်ရဲ့ပေးဆပ်ခြင်းမရှိရင် မှောင်မိုက်၌ ကျင်လည်သော ပစ်ထဲ၌ နင်းမွန်းသော ကျွန်ုပ်ရဲ့ဝိညာဉ် လွတ်မြောက်ခြင်း ဘယ်မှာလဲ ကိုယ်တော်ပေးဆပ်ခဲ့လေသော ကျေးဇူးကြောင့်သာ လွတ်မြောက်ခြင်းနဲ့ တိုးဝင် သခင်ရဲ့နားမှာ ပေးသနားခဲ့လေသော သစ်သောအသက်တာ အပြစ်နဲ့ကင်း ပြန်လည်နိုးထခြင်းရှိလား ပေးသနားခဲ့လေသော သခင်ရဲ့သွေးသစ်ချစ်ခြင်းများ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ ခင်ရဲ့ချစ်သာ မရှိခဲ့ရင် သခင်ရဲ့ကျေးဇူး မရှိခဲ့ရင် မြေမှုန့်မှဖြစ်တည်သော မြေမှုန့်သို့သွားရသော ကျွန်ုပ်ရဲ့သက်တာ ဘယ်ဆီသွားရမလဲ သခင်ရဲ့ရွေးနှုတ်မှု မရှိရင် သခင်ရဲ့ပေးဆက်ခြင်း မရှိရင် မှောင်မိုက်၌ကျင်လည်သော ပစ်ထဲ၌နေမွန်းသော ကျွန်ုပ်ရဲ့ဝိညာဉ် လွတ်မြောက်ခြင်း ဘယ်မှာလဲ ကိုယ်တော်ပေးဆက်ခဲ့လေသော ကျေးဇူးကြောင့်သာ လွတ်မြောက်ခြင်းနဲ့တိုးဝင် သခင်ရဲ့နောက်မှာ ပေးသနားခဲ့လေသော သစ်သောသက်တာ အပြစ်နဲ့ကင်း ပြန်လည်နိုးထခြင်းရှိလား ပေးဆက်ခဲ့လေသော သခင်ရဲ့သွေးသစ်ချစ်ခြင်းများသာ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ ကိုယ်တော်ပေးဆက်ခဲ့လေသော ကျေးဇူးကြောင့်သာ လွတ်မြောက်ခြင်းနဲ့တိုးဝင် သခင်ရဲ့နောက်မှာ ပေးသနားခဲ့လေသော သစ်သောသက်တာ အပြစ်နဲ့ကင်း ပြန်လည်နိုးထခြင်းရှိလား ပေးဆက်ခဲ့လေသော သခင်ရဲ့ပေးဆက်ချစ်ခြင်းများသာ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ အပြစ်ရဲ့ဝဲရဲ့ထဲမှာ လောကလှည့်စားခြင်းသာ ချည်နှောင်ခြင်းများထဲက ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ ကျွန်ုပ်ရဲ့ဝိညာဉ် လွတ်မြောက်ခဲ့စေတာ